လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး ကတဲမၤလၢဟါလၢအဂ့ၤ တၢ်မုၢ်ဃ့ၢ်လီၤလံမ့ၢ်နီၤ. မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ, ယမၤတပ့ၢ်ဘၣ်နၤ, ပှၤ ယီၢ်ဒ့တဘိအံၤ ဟူးထီၣ်ဒီးဘၣ်ကဆၢ ယလဲၤစ့အီၤခံဟါလံ, တဘၣ်ဂီၢ်ဒံးဘၣ်, ဘၣ်ဒီး ကဘၣ်လဲၤ X-ray တစဲးဖိဒုးတဲတဘၣ်ဘၣ်နီၤ. အဃိသတးန့ၣ် တၢ်ကစီၣ်လၢယအဲၣ်ဒိးဟဲပာ်ဖျါထီၣ်န့ၣ် နီၢ်ကီၢ်န့ၣ် တၢ်ကစီၣ်န့ၣ် လၢမဟါတနံၤန့ၣ် ယအဲၣ်ဒိးပာ်ဖျါထီၣ်လံ ယမၤတပ့ၢ်ဒီး ဟူးထီၣ်တန့ၢ်ဘၣ်, တၢ်တကံၢ်ထီၣ် တၢ်ညၣ်ဂိၢ်ထီၣ်ဒီးဝံၤဘျီဒီး ယီၢ်ဒ့တဘိဟူးထီၣ်ဝံၣ်ထီၣ်သးတန့ၢ်ကဒီးနီၤ, သူၣ်တၢ်ဘျၢတၢ်ဟးဝ့ၢ်ဝီဒီး တစဲးဖိလဲၣ် တပျၢ်တစဲးလီၤ. အဃိသတးန့ၣ် တၢ်မၤသးဒ်န့ၣ် ပညါပှၢ်ထီၣ်န့ၣ်, ဒီး တၢ်ဂ့ၢ်တခါလၢယအဲၣ်ဒိးဟဲတဲလၢ สำนักข่าวชายขอบ ပာ်လီၤဝဲဒၣ်နီၤ, ဘၣ်ဃးဝဲဒၣ်လၢ တၢ်ထူးတၢ်တီၤလၢကီၢ်လါ အဲၣ်ဒိးတဲဝဲတၢ်ထူးတၢ်တီၤလၢကီၢ်လါန့ၣ် မတဂၤပၢလဲၣ် ခါအံၤန့ၣ် မုၢ်မဆါတနံၤညါအံၤ, တၢ်ကစီၣ်န့ၣ် အဝဲဒၣ်လဲၤဝဲအသးန့ၣ် တသန့ဒီးတသန့န့ၣ် တဲဝဲဒၣ်လီၤဂာ်လိာ်သး, တၢ်မ့ၢ်ဒၣ်ယဟဲဟံးန့ၢ်လၢ สำนักข่าวชายขอบ နီၤ လၢထံဆၢကီၢ်ဆၢတၢ်ကစီၣ်သန့ တဲဝဲဒၣ်နီၤ, တၢ်လီၢ်တၢ်ကျဲလၢကီၢ်ပယီၤအပူၤန့ၣ် rare earth န့ၣ် မ့ၢ်ဝဲဒၣ်တၢ်လၢ ပှၤလိၣ်ဘၣ်ဝဲဒိၣ်မး မ့ၢ်တၢ်စိတၢ်ကမီၤတခါ လၢအိၣ်လၢဟီၣ်ခိၣ်ဖီလာ် ဒီးတၢ်ဃုသ့ၣ်ညါန့ၣ် 540 အတီၤအတၢ်လီၢ်, အခီပညီတၢ်လီၢ် 540 ပှၤခူၣ်မဲ, အဃိသတးန့ၣ် ကဲထီၣ်ဝဲဒၣ် တဲဝဲဒၣ်တၢ် ကဲထီၣ်ဝဲဒၣ်တၢ်လီၤပျံၤလီၤဖုးဒိၣ်မးန့ၣ်လီၤ. ဘၣ်မတၤဒ်လဲၣ်, လၢနကထုးထီၣ်ဝဲဒၣ် rare earth တခါအံၤန့ၣ် နကဘၣ်သူဝဲဒၣ် တၢ်စုၣ်တၢ်ပျၢ်တခါ ကရိးကၠီၣ်တဲၣ်ကိးဝဲနီၤ, ဒီးနကဘၣ်ခးဆဲးဃီၤလၢပဲၤလိလၢကစၢၢ်ပူၤန့ၣ် rare earth န့ၣ် ကဟဲကစၢ်ကဟဲဖျိးထီၣ်ဒၣ်ဝဲအသးန့ၣ်လီၤ. တဘၣ်ခူၣ်လၢၤကီကီဘၣ်. အဝဲဒၣ်န့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ် တၢ်မ့ၢ်ဒၣ်လၢယအဲၣ်ဒိးတဲတၢ်ကစီၣ်တဟါညါအံၤဒီး ယကအဲၣ်ဒိးပဲာ်ထံနီၤဖးတဘျီဃီန့ၣ် ယကတဲမးလၢ စ့ဝါယဲတၢ်ဒုး အမဲရကၤ, အမဲရကၤဒီးတရူးအစ့ဝါယဲအတၢ်ဒုး တဲညီပှဲၤန့ၣ်လီၤ. ဘၣ်မတၤဒ်လဲၣ် အဝဲမ့ၢ်မၤဝဲဒၣ်န့ၣ် အတၢ်ဘၣ်ခဲလၢာ်လီၤ. တရူးမၤတဘၣ်ဘၣ်, အမဲရကၤမ့ၢ်မၤ ဒီးတရူးကွၢ်တဘၣ်ဘၣ်, တၢ်ကစီၣ်ဒီးဟးထီၣ်ဝဲကအံၤ. အဃိသတးန့ၣ် တၢ်ကစီၣ်သန့တခါ ယနာ်သပှၢ်တၢၢ်လၢအဝဲဒိးန့ၢ်ဝဲဒၣ် တၢ်ဆီၣ်ထွဲလၢကီၢ်အမဲရကၤစ့ၢ်ကီး, ဘၣ်မတၤလဲၣ်ထီဘိ, ထီဘိတဘိယူၢ်ဃီ. အဃိသတးန့ၣ် ပနၢ်ပၢၢ်သ့လီၤ. တၢ်ဂ့ၢ်ဒ်အံၤတကလုာ်န့ၣ် အဝဲပှၤဆီၣ်ထွဲနၤနဘၣ် ဟဲလၢအကျိၤအကျဲလၢ အကျိၤအကျဲလၢတၢ်ဂ့ၢ်တခါအံၤဒီး နဘၣ်ဆီၣ်ထွဲကတိၤ ဟ့ၣ်ဂံၢ်ဘါတၢ်တခါအံၤ အလဲၤသးဒ်န့ၣ် ဒီပုၢ်ဝဲၢ်နီၤ, တရူးနာ်က့ ဂုာ်ကျဲးစၢးထုးထီၣ်ဝဲဒၣ် လၢၢ်ဂ့ၤသ့ၣ်တဖၣ် လၢကီၢ်ပယီၤအဟီၣ်ခိၣ်ပူၤ အတီၤဆံးအါလဲၣ်န့ၣ် 540 အတီၤလၢ mine သ့ၣ်တဖၣ် ကၠီၣ်တဲၣ်သူတၢ်ကတိၤကိးဝဲမုၢ်ရဲၣ် rare earth နီၤ, ကဲဘျုးတၢ်စှၤဘၣ်နီၤ, ဘၣ်ဃးလၢနကက့ၤတ့ဝဲဒၣ် မီတီကါလၢ electric အမီတီကါမ့ၢ်ဂ့ၤ, နကက့ၤတ့ကျိချံမျိာ်သၣ်လၢ ကဆှၢတၢ်လဲၤယံၤမ့ၢ်ဂ့ၤ, ဒီးနကထီၣ်လၢမုၢ်ပူၤလါပူၤမ့ၢ်ဂ့ၤ, အဝဲဒၣ် rare earth, rare earth ကိးမးလၢ rare earth rare earth သ့ၣ်ညါမးနီၤ, အဝဲဒၣ်အံၤ အိၣ်ဝဲဒၣ်လၢကီၢ်ပယီၤပူၤနၤဧၢ ဒီပုၢ်ဝဲၢ်သ့ၣ်နီၤ, တၢ်ထူးတၢ်တီၤဖးဒိၣ်လီၤ. မ့မ့ၢ်နီၢ်ကီၢ်ကၢ်လၢထံကီၢ်လၢလဲၤထီၣ်လဲၤထီဒီး ယဆိကမိၣ်သးလၢ အတပျဲပှၤကဟဲတမျၢ်န့ၢ်အတၢ်ကဟဲပှ့ၤန့ၢ်အတၢ်ဒ်န့ၣ်ဘၣ်. ခီဖျိလၢမ့ၢ် online အတၢ် သူၣ်လီသးကွံတၢ်စိတၢ်ကမီၤအဃိသတးန့ၣ် ဆါအီၣ်ဝဲဒၣ်အဟီၣ်ခိၣ်ကပံာ်, ဆါအီၣ်ဝဲအကစၢၢ်ကလိသ့ၣ်တဖၣ်လၢတၢ်လုၢ်ဒိၣ်ပှ့ၤဒိၣ်အိၣ်, ကတဲမးဒ်န့ၣ်, ခါအံၤပှၤလိၣ်ဘၣ်တရူးလိၣ်ဘၣ်မတၤဒုလီၤ, ဘၣ်မတၤလၢတၢ်ဒုးထီၣ်ဖဲ သုးက့ဃုလီၤ, ရၤမတံအဟီၣ်ကဝီၤလီၤ, တီနီၣ်လူကစၢၢ်တၢ်ဒုးအိၣ်မံၤလီၤ, ပှၤလိၣ်ဘၣ်ဝဲတၢ်တခါန့ၣ်လီၤ. ပှၤလိၣ်ဘၣ်တၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ပူၤတခါန့ၣ်လီၤ. ပှၤကဟဲဒုး ပှၤကဟဲပၢန့ၢ်နၤ, ဒီးပှၤကမၢဝဲဒၣ်တရူးဟဲခူၣ်န့ၢ်ကွံာ် ထုးထီၣ်ကွံာ် လၢဟီၣ်ခိၣ်လာ်, ဒီးက့ၤဒုးကဲဘျုး, ဒီးမ့ၢ်အီၤလၢကန့ၢ်ဘျုးဝဲဆံးအါလဲၣ်. တလိၣ်တဲလၢအကံလိဘၣ်ဒီပုၢ်ဝဲၢ်, တလိၣ်ဖိန့ၣ် အလုၢ်အပှ့ၤလၢကကွဲၢ်ကကွဲၢ်သ့ၣ်တဖၣ်, ဘၣ်မတၤဒ်လဲၣ် အဂံၢ်ဆူၣ်ဘါဆူၣ်ဒိၣ်မးန့ၣ်လီၤ. ဒီးတၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ ဘၣ်ဃးလၢစးလဝံ အထံကျိသ့ၣ်တဖၣ် ดาวเทียม satellite လၢမူခိၣ် ကွၢ်စူၣ်ကွၢ်ကၠိဝဲဒိလီၤဝဲဒၣ်န့ၣ်, ဒီးထံကျိခိၣ် ဒီးစးလဝံ အ့ရဝဒံအထံကျိန့ၣ်, ဒီးတုၤဒၣ်လဲာ်လၢ လါအကီၢ်လၢ Vietnam အကီၢ်န့ၣ် ဘၣ်တၢ်ခူၣ်ဝဲဒၣ် ထးတဒူၣ်အံၤ လၢၢ်တဒူၣ်အံၤ ခီဖျိဝဲဒၣ်လၢတၢ်လိၣ်ဘၣ်သူဝဲဒၣ်ဒိၣ်မးန့ၣ်လီၤ. လၢအကျါန့ၣ် ကွဲးလီၤဝဲဒၣ်ပျၢ်လီၤဝဲဒၣ်တၢ်စူၣ်တၢ်ပျၢ်လၢထံကျိပူၤကဲထီၣ်ဝဲ မဲၣ်ကစံ စးနူ ပရီ ခဲမံ နီၢ်ကီၢ်ကၢ်န့ၣ် အကွဲးနာ်က့ ယတနာ်အီၤဘၣ်, ယကတဲညီလိၤလိၤ ယတနာ်အီၤဘၣ်. တၢ်လၢအဘၣ်တၢ်သိၣ်တၢ်သီတုၤလၢနန့ၢ်တၢ်ဘျုးတၢ်ဖှိၣ်တဘျီဃီန့ၣ် အဘၣ်ခဲလၢာ်လီၤ တကမၣ်ဘၣ် နဟ့ၣ်တၢ်ခိတၢ်သွဲ ถ้าจ่ายภาษีเมื่อไหร่ไม่ผิด หากคุณไม่จ่ายภาษี มันจะผิดทุกเรื่องที่คุณทำ နၢ်ပၢၢ်ဒီပုၢ်ဝဲၢ်ကညီဖိ, နမ့ၢ်တလီၤတၢ်ခိတၢ်သွဲ နမ့ၢ်တဟ့ၣ်တၢ်လၢအကၢကဲဒီး ပှၤလိၣ်ဘၣ်ဝဲဘၣ်န့ၣ် နမၤတၢ်တမံၤကမၤခံမံၤကမၤ, ဘၣ်ဆၣ်နမ့ၢ်လီၤမ့ၢ်ကၢကဲန့ၣ် နမၤတၢ်န့ၣ်တကမၣ်နီတမံၤဘၣ်. အဘၣ်ဝဲဒၣ်ခဲလၢာ်န့ၣ်လီၤ. အဃိတဲဝဲဒၣ် တၢ်စူၣ်တၢ်ပျၢ်စးခဲမံတခါ ယတတဲလၢၤဘၣ်. အဝဲယကတဲမးလၢ ကီၢ်အမဲရကၤဒီးတရူးအတၢ်ဒုးဘၣ်ဃးလၢ မုၢ်ကျိၤဝဲၤကွာ် ဒီးတၢ်စိတၢ်ကမီၤအတၢ်ဒုးန့ၣ်လီၤ. လၢကီၢ်ပယီၤပူၤ ဂဲၤ ပှၤဂဲၤစၢၤမတၤလီၤ. ကီၢ်အမဲရကၤ နဆိကမိၣ်ယၤဒီပုၢ်ဝဲၢ် နဆိကမိၣ်အမဲရကၤအိၣ်ဃိဒိတအိၣ်ဃိဒိဘၣ်. တအိၣ်ဃိဒိဘၣ်. မၤစၢၤဝဲဒၣ် ထံဆၢကီၢ်ဆၢအတၢ်ဒုး တပျဲဝဲဒၣ်တရူးကပၢဝဲဒၣ်ကီၢ်ပယီၤ ထဲတဂၤထဲတကီၢ်ဘၣ်. ဘၣ်ဆၣ်သနာ်က့ အိၣ်ကၠီၤစုၤတစဲးနၤဧၢ, တၢ်န့ၣ် နအိၣ်ကၠီၤစုၤဘျီဒီး နတချုးပှၤခံပသံးဘၣ်. နတအဲၣ်ဒိး နတချုးပှၤခံပသံးဘၣ်. ဒ်သိးနၤဒ်သိးပှၤရဲၣ်ဂ့ၤလၢတချုးပှၤခံဘၣ်, မ့ၢ်ချုးပှၤခံဒီး ပှၤပိာ်မုၣ်ပှၢ် ပူၤနကီၢ်သံ တဲလိာ်ကွဲးစဲးနီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် မ့ၢ်တၢ်ဒုးဝဲဒၣ်လၢထံခံဘ့ၣ်ကၠီၣ်တဲၣ်သူတၢ်ကတိၤ မဟါအနၢ် ဘီမုၢ်ဒိၣ်စိဒိၣ်ကမီၤခံဘ့ၣ်အတၢ်ဒုး, ဒုးလိာ်သးလၢတၢ်ကစီၣ်သန့လီၤခါအံၤန့ၣ် တဒုးလိာ်သးလၢကျိလၢဝၣ်ဘၣ်. နၤတဲဆါယၤတဲဆါ, နၤတဲဂ့ၤယၤတဲဂ့ၤလီၤ. အမဲရကၤနာ်က့ အပှၤအိၣ်စ့လၢကီၢ်ကၠီၣ်တဲၣ်ပူၤ, အပှၤအိၣ်စ့လၢကီၢ်ပယီၤပူၤ, အပှၤအိၣ်စ့လၢယိၤဒိၣ်ကီၢ်စဲၣ်, ဒီပုၢ်ဝဲၢ်သ့ၣ် အိၣ်တလံၤဟီၣ်ခိၣ်ဒီဘ့ၣ်လီၤ. အဃိသတးန့ၣ် တၢ်ဂ့ၢ်လၢပဖးတၢ်ကစီၣ်န့ၣ် ပဘၣ်ကွၢ်အီၤမ့ၢ်ထံဒီး ပဘၣ်ပဲာ်ထံနီၤဖးအီၤလၢမ့ၢ် အမ့ၢ်တၢ်မတၤဒ်လဲၣ် တၢ်ဂ့ၢ်တခါအံၤ. အဃိသတးန့ၣ် ကီၢ်ပယီၤန့ၣ် အိၣ်က့ၤဝဲဒၣ်ခါအံၤန့ၣ် လၢကညီကီၢ်စဲၣ်န့ၣ် တၢ်ထူးတၢ်တီၤ ပှၤလိၣ်ဘၣ်ဝဲအဃိသတးန့ၣ် ပယီၤဟဲထီၣ်ဒုးဝဲ, တရူးဆီၣ်ထွဲဝဲအကျိချံမျိာ်သၣ်, ဟဲထီၣ်ခးဝဲကညီ, သ့ၣ်ညါဘၣ် တဲတကိးဒၣ်မ့ၢ်သ့လၢစပွဲခိၣ်ဒီး မ့ၢ်တၢ်ဝံၤ မ့ၢ်တဝံၤဘၣ်ဒီး နၤဒုးယၤဒုးနဝံၤ, ဘၣ်မတၤဒ်လဲၣ် တီနီၣ်လူတၢ်ထူးတၢ်တီၤ အိၣ်ဒိၣ်မးန့ၣ်လီၤ လၢဟီၣ်ခိၣ်ဖီလာ်. တၢ်ကူၣ်ဘၣ်ကူၣ်သ့ technology ခါအံၤ အပတီၢ်ဖးထီညါ, တလိၣ်လၢနလဲၤလီၤဘၣ် နစိာ်ကွၢ်လၢ satellite လၢမူခိၣ်နသ့ၣ်ညါဒံးကီး ကနၣ်ဘၣ်တဘၣ်သ့ၣ်ညါဘၣ် အဝဲမ့ၢ်တၢ်ကစီၣ်ဒီးတၢ်ပဲာ်ထံနီၤဖးဒီပုၢ်ဝဲၢ်နီၤ. ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိ အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.